ကဲ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါဒုးကတဲတၢ်လီၤဆီဒိၣ်တအိၣ်ဘၣ် အိၣ်ဒၣ်ကပဲာ်ထံနီၤဖးတၢ်ဂ့ၢ်တၢ်ကျိၤတခါတစဲးခံခါမ့ၢ်နီၤ, တခါခံခါဖိနီၤ ဘၣ်ဃးလၢအဝဲဒၣ် ဘၣ်မနုၤဃိလၢ KNU န့ၣ် တဒုးအိၣ်ထီၣ်အသးလၢ ဖါတံၢ်ဘၣ်လဲၣ်. ဒီးအဂၤတခါဒ်န့ၣ် ဘၣ်မနုၤဃိလၢ KNU န့ၣ် ပထံၣ်ဝဲဒၣ်လၢ KNU န့ၣ် သ့ဝဲဒၣ်ဝ့ၢ်တနံၣ်နီတဖျၢၣ်မးလဲၣ်. ဒီးတၢ်တခါဒ်န့ၣ် ဒ်သိးဒီး အဝဲဒၣ်ယတၢ်ဃုထံၣ်သ့ၣ်ညါအသိး တၢ်ကျဲခံဘိမ့ၢ်နီၤ ကဲသိးဒီးပှၤကသ့ၣ်ညါထွဲဝဲတနီၤနီၤ တၢ်ဂ့ၢ်ဒ်ယတသ့ၣ်ညါခဲလၢာ်ဘၣ် သ့ၣ်ညါတနီၤဖိနီၤ ဒ်သိးဒီးကညီထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲဝဲနီၤ တကီၢ်ခါတၢ်အိၣ်သးလၢ KNU သ့ၣ်တဖၣ် အဝဲဒၣ် တၢ်လၢအမၤဝဲတန့ၢ်ဘၣ် တၢ်လၢအမၤဝဲန့ၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. ပကဟ့ၣ်နီၤဟ့ၣ်ခီလိာ်သးမ့ၢ်နီၤ ဘၣ်မနုၤဃိလဲၣ်န့ၣ် ပှၤအါဂၤဒ်ကပဲာ်ထံနီၤဖးဒီးဒိၣ်နၢ် ပဝဲဒၣ်တဂၤတဂၤဒီး ပတၢ်ပဲာ်ထံနီၤဖးဒီးကလီၤဆီလိာ်သးနီၤ ဒီးပတၢ်ဆိကမိၣ်ကလီၤဆီလိာ်သးနီၤ ပတၢ်လိၣ်ဘၣ်နာ်က့ကလီၤဆီလိာ်သးနီၤ တၢ်လၢပလိၣ်ဘၣ်အသိးဒီးပတန့ၢ်ဘၣ်အိၣ် လိၣ်ဘၣ်အသိးဒီးပတန့ၢ်ဘၣ်နီၤ တၢ်လၢပတလိၣ်ဘၣ်ပန့ၢ်ဘၣ်ကဲန့ၣ် အိၣ်စ့ၢ်ကီးဝဲတခါအဖီခိၣ်န့ၣ်နီၤ ကဲသိးဒီးပကဟ့ၣ်နီၤဟ့ၣ်ခီလိာ်သး ဒ်သိးဒီးပကသ့ၣ်ညါထွဲနီၤ တကီၢ်ခါလၢပဃုသ့ၣ်ညါထွဲန့ၢ်အဂီၢ်မ့ၢ်နီၤ ဒီးပကလဲၤဒၣ်လၢ KNU နီၤ ဘၣ်မနုၤဃိလၢ တဒုးအိၣ်ထီၣ်ပၣ်တံၣ်ဘၣ်လဲၣ်နီၤ အဝဲသ့ၣ်သ့ၣ်ညါဝဲမ့ၢ်နီၤ ဘၣ်မနုၤဃိလဲၣ်န့ၣ် KNU န့ၣ် ပသ့ၣ်ညါတခါလၢအကိးသးလၢ Karen National Union န့ၣ် အမ့ၢ်ဝဲဒၣ်တၢ်ကရၢကရိဖိတခါနီၤ တၢ်ကရၢကရိတခါလၢအအိၣ်သဘျ့နီၤ အလဲၤသဘျ့နီၤ တၢ်လၢအမၤဝဲသ့န့ၣ်အမၤဝဲနီၤ လဲၤလၢ အဝဲဒၣ် ကလံၤကျါသ့ ဒီးလဲၤလၢခီၣ်ဖီလာ်သ့ လဲၤလၢခီၣ်ဖီခိၣ်သ့နီၤ ဘၣ်မနုၤဃိလၢတအဲၣ်ဒိးမၤလၢဖါတံၢ်ဘၣ်န့ၣ် ဘၣ်မနုၤဃိလဲၣ်န့ၣ် တုၤမ့ၢ်လၢ KNU န့ၣ် မ့ၢ်ဒုးအိၣ်ထီၣ်ဝဲဒၣ်ဖါတံၢ်လံန့ၣ် အဝဲသ့ၣ်န့ၣ် ကဘၣ်နုာ်လီၤပြၢသဃဲၤတၢ်လၢ ပယီၤနီၤ လၢအကိးလီၤသးပဒိၣ်နီၤ လၢအၢတဖုနီၤ ကဃ့တၢ်တာ်ဒီးပှၤနီၤ ကဃ့ဝဲဒၣ်ဃ့ဘူၣ်ပှၤလၢ အဝဲဒၣ်ကဘၣ်ပြၢသးလၢနမ့ၢ်ပဒိၣ်ယမ့ၢ်ပဒိၣ်သ့ၣ်တဖၣ်မ့ၢ်နီၤ အဃိပသ့ၣ်ညါလၢ KNU န့ၣ် ထံၣ်ဝဲဒၣ်ကျဲတဘိန့ၣ်မ့ၢ်နီၤ မ့ၢ်လဲၤလၢ အဝဲဒၣ် စီၤနီၢ်ခိၣ်တကီၢ်စီၤနီၢ်ခိၣ်ဒ်န့ၣ်နီၤ မ့ၢ်လဲၤလၢပဒိၣ်တကီၢ်ပဒိၣ်န့ၣ် တမ့ၢ်လၢပြၢဝဲဒၣ် ဒုၣ်ဒါတန့ၢ်ဘၣ် ဘၣ်မနုၤဃိလဲၣ်န့ၣ် ပထံၣ်ဝဲဒၣ်လၢ အဝဲဒၣ်ကညီကီၢ်စဲၣ်ပူၤန့ၣ် ဖါတံၢ်လၢအကိးသးလၢကညီဖါ KNPP ဧါ KN မတၤဒ်လဲၣ် အိၣ်ဒီးဒူၣ်ညါ အဃိန့ၣ် အဝဲသ့ၣ်နုာ်လီၤပြၢတၢ်ဒၣ်လဲာ်ဒံးဧါ လၢကညီဖိခၢၣ်စးဒၣ်လဲာ်န့ၣ် အဝဲသ့ၣ်တဒိးန့ၢ်ဝဲဒၣ်တၢ်ဖးမ့ၢ်နီၤ ဒီးတနုာ်လီၤဆ့ၣ်နီၤဘၣ်လၢလီၢ်ဆ့ၣ်နီၤ နီတဖျၢၣ်စ့ၢ်ကီးမးလၢအဝဲဒၣ်ဘျီၣ်ဒိၣ်ပူၤန့ၣ် အဃိန့ၣ် KNU သ့ၣ်တဖၣ်န့ၣ် ထံၣ်ဝဲတၢ်ဂ့ၢ်သ့ၣ်တဖၣ်အံၤနီၤ ဘၣ်မနုၤဃိလဲၣ် ပယီၤန့ၣ် အ brainwash ဝဲဒၣ်နီၤ အနုာ်လီၤဟံးန့ၢ်ဟီၣ်ကဝီၤတၢ်ဒိၣ်စိသ့ၣ်တဖၣ်န့ၣ် န့ၢ်ဝဲဒၣ်ဒီဒူၣ်ညါမ့ၢ်နီၤ လၢအဝဲဒၣ်ကညီကီၢ်စဲၣ်ပူၤန့ၣ် အဃိန့ၣ် ပယီၤသူၣ်ထီၣ်ဝဲဒၣ်နီၤ အဝဲသ့ၣ် KNU နီၤ မ့ၢ်ဒုးဃုထၢအသးဒီး မ့ၢ်ကိးအသးလၢ ကီၢ်ပဒိၣ်နီၤ တၢ်မနုၤဃိလဲၣ် ခဲကဲန့ၣ် အဝဲသ့ၣ် တဲအသးလၢကလဲၤဝဲဒၣ်လၢ federal လီၤမ့ၢ်နီၤ လဲၤလၢထံကီၢ်ဘၣ်အဃိန့ၣ် မ့ၢ်လၢလဲၤထံကီၢ်ဒ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢဒုးထံဒုးကီၢ် ကဘၣ်ဒုးတၢ်လၢကစၢ် ကဘၣ်မၤလၢကစၢ် ကဘၣ်ဟံးန့ၢ်တၢ်လၢအနီၢ်ကစၢ်တၢ်ခွဲးတၢ်ယာ်ခဲလၢာ်လီၤ. အဃိန့ၣ် အဝဲသ့ၣ်ကလဲၤလၢ federal သနာ်က့န့ၣ် အဝဲသ့ၣ်န့ၣ် အိၣ်ဒီးတၢ်ဆိကမိၣ်တခါလၢ မ့ၢ်ဆီတလဲသးလၢဖါတံၢ်န့ၣ် အဝဲဒၣ် ကဘၣ်ကဲဝဲဒၣ် အဝဲဒၣ် ကဘၣ်လဲၤဒုးဃုထၢအသးလၢပယီၤသုးမီၤစိရိၤနီၤ လၢကိးအသးလၢပဒိၣ်တဖုဘၣ်တဖုအကျါန့ၣ် ဆိကမိၣ်လၢ အဝဲသ့ၣ်သ့ၣ်ညါဝဲဒၣ်လၢ ကဘၣ်လဲၤထိၣ်ဖံးဖီခိၣ်ဒီးထိၣ်ဝဲတန့ၢ်ဘၣ်နီၤ အဝဲဒၣ်ပယီၤသ့ၣ်တဖၣ်န့ၣ် နုာ်လီၤဝဲဒၣ်လၢပပှၤကညီသ့ၣ်တဖၣ်အသုးအကျါန့ၢ်လံအဃိန့ၣ် ကဘၣ်ဒုးဃုထၢအသးဒီး ဆိကမိၣ်လၢအတၢ်ဖးန့ၣ်တနၢၤဘၣ်န့ၣ် အကစၢ်ဒၣ်ဝဲသ့ၣ်ညါဝဲစ့ၢ်ကီးလီၤ. ဘၣ်မနုၤလဲၣ် ထံရူၢ်ကီၢ်သဲးအတၢ်လဲၤကျဲအီၤဒ်န့ၣ် တနံၣ်ဘၣ်တနံၣ်နီၤ တစိၤဘၣ်တစိၤနီၤ အတၢ်အိၣ်သးန့ၣ်တဒ်သိးလၢၤဘၣ်. ဘၣ်သ့ၣ်သ့ၣ်မ့မ့ၢ်လၢကီၢ်ခိၣ်ဘးအူကၠံအစိၤဒုး ဘၣ်သ့ၣ်သ့ၣ် မ့ၢ်နုာ်လီၤ လၢတၢ်ဒုးဃုထၢသးနီၤ လၢဖါတံၢ်န့ၣ်နဲနီၤ ယဆိကမိၣ်လၢ အဒုးဃုထၢသးကန့ၢ်မ့ၢ်နီၤ ဖဲမ့ၢ်ကွၢ်ဖဲစိၤတစိၤန့ၣ်အီၤဒ်န့ၣ် အကဲဝဲဒၣ် စိၤတစိၤလၢအဃူအဖိးနီၤ ဒုးသကိးဒုၣ်ဒါနီၤ ပၢၢ်ဆၢသကိးတၢ်ဒုၣ်ဒါနီၤ မ့ၢ်ထီဒါတၢ်န့ၣ် ထီဒါသကိးဒ်သိး လဲၤဒ်သိး အိၣ်ဃူအိၣ်ဖိးဒ်သိး မ့မ့ၢ်ကွၢ်ဝဲဒၣ်လၢ ခဲတစိၤအီၤဒ်န့ၣ် လၢအိၣ်ဃူအိၣ်ဃူလၢလီၤဖးလီၤဖးလီၤ အ့ၣ်လိာ်သးစ့န့ၣ် အ့ၣ်လိာ်သးလီၤနီၤ လၢကဘၣ်မၤသကိးတၢ်အီၤဒီးတအိၣ်စ့ၢ်ကီးဘၣ်. လၢမၤသကိးတၢ် လၢမၤသကိးတၢ်သ့သ့ၣ်တဖၣ်အကျါဒီး ပှၤကဟဲမၤသကိးဒီးဟဲမၤသကိးတသ့ဘၣ်နီၤ လၢပှၤလၢ ဘၣ်သးလီၢ်ကီမၤသကိးလီၤညီဒီး ပှၤလဲၤမၤသကိးလီၤအီၤတအိၣ်စ့ၢ်ကီးဘၣ်. အဃိန့ၣ် ပပှၤကလုာ်န့ၣ် မ့ၢ်တၢ်တဃူတဖိးမး အိၣ်အဃိမ့ၢ်နီၤ အဃိနကနုာ်လီၤ ထိၣ်ဖံးဘၣ်ခိၣ်လၢ ပဒိၣ်တကကီးပဒိၣ်နီၤ ပှၤတဂၤဘၣ်တဂၤနီၤ န့ၣ် အဝဲဒၣ်မ့ၢ်တၢ်လၢ အဝဲကီဝဲဒိၣ်မးလၢ KNU န့ၣ် ကဘၣ် အဝဲဒၣ်ကဘၣ်နုာ်လီၤပြၢသဃဲၤသးလၢဒုၣ်ဒါသ့ၣ်တဖၣ်မ့ၢ်နီၤ. အဃိန့ၣ် ပှၤဂၤဒုးထံၣ်ဝဲလၢကိးသးလၢကညီဒီကလုာ်စၢဖှိၣ်ကရၢနီၤ Karen National Union န့ၣ် မ့ၢ်တၢ်လၢအဘၣ်ဝဲလီၤနီၤ. တၢ်လၢပမၤဒီး ပကမၤအီၤနီၤ ပှၤမ့ၢ်ဟ့ၣ်လီၤပှၤတၢ်ခွဲးတၢ်ယာ်လၢ federal ဒီးကမၤဝဲလၢ federal လီၤနီၤ ပှၤမ့ၢ်ဟ့ၣ်အီၤလၢကီၢ်ဒီးကမၤလၢကီၢ်ဒီးကထုးဖးသးအဂီၢ်စ့ၢ်ကီးလီၤ. ဃိန့ၣ် အတၢ်လဲၤကျဲန့ၣ် အိၣ်ဝဲဒၣ်ဒ်န့ၣ်မ့ၢ်နီၤ. နာ်က့သ့ၣ်ညါအသိးထဲန့ၣ်ဒီး ယတဲထဲန့ၣ်လီၤ. ဝံၤလီၤဒီးပှၤအါဂၤနာ်က့သုကတဲစ့ၢ်ကီးဝဲဒၣ်မ့ၢ်နီၤ. KNU ဒုးတၢ်န့ၣ် ဘၣ်မနုၤအဃိလၢဒုးဝံၤတန့ၢ်မးလဲၣ်, ဒီးထိၣ်သတြီၤဝဲဒၣ်လၢ အဝဲဒၣ်လၢကလံၤစိးတကပၤနီၤ ကလံၤထံးတကပၤ ဒုးပယီၤသုးတၢ်လီၢ်န့ၢ်ဒီယုၢ်လီၤမ့ၢ်နီၤ. လၢ KNU နာ်က့န့ၣ် အဒုးတ့ၢ်တၢ်အနံၣ် 70 ဘျဲၣ်လံဘၣ် ဘၣ်မနုၤအဃိလၢဒုးဝဲဒၣ် ဒီးကီၢ်ရ့ၣ်ကီၢ်ဆၣ် အဝဲဒၣ်အသုးက့သ့ၣ်တဖၣ်တန့ၢ်မးလဲၣ်, ဝံၣ်သ့ၣ်တဖၣ်တန့ၢ်မး ဘၣ်မနုၤအဃိလဲၣ်. ဒီးကဲယတဂၤတၢ်ဃိထံသ့ၣ်ညါအသိးန့ၣ် ယနၢ်ပၢၢ်တခါလၢ KNU န့ၣ် အတဲဝဲဒၣ်ပနၢ်ဟူဝဲဒၣ်လၢပှၤတဲဝဲနီၤ, ပှၤသးပှၢ်နာ်က့တဲယုာ်အီၤဝဲနီၤ, အဝဲသ့ၣ်န့ၣ် တအိၣ်ဒီးတၢ် plan နီၤ လၢကဟံးန့ၢ်ဝဲဒၣ် ကဒုးန့ၢ်ဝဲဒၣ်ဝံၣ်မးနီၤ, ဘၣ်မနုၤအဃိလဲၣ် ပနၢ်ဟူစ့ၢ်ကီးလၢတၢ်ကစီၣ်ပူၤန့ၣ် ပာ်ဖျါဝဲစ့ၢ်ကီးလီၤ. ဒီးခီဖျိလၢအတဲဝဲတၢ်တခါအံၤအဖီခိၣ်န့ၣ် ပမ့ၢ်က့ၤကွၢ်ဃိထံန့ၣ် ပပှၤကညီန့ၣ် အိၣ်ဒီးအသုးက့နီၤ အကီၢ်ရ့ၣ် အကီၢ်ဆၣ်ဒၣ်ဝဲနီၤ, သနာ်က့ ယမ့ၢ်က့ၤကွၢ်န့ၣ် ပပှၤကလုာ်အီၤဒ်န့ၣ် လၢ KNU တကပၤဒီးအိၣ်ဝဲဒၣ် အကီၢ်ရ့ၣ်န့ၣ် ပမ့ၢ်တဲလၢကီၢ်ရ့ၣ်အီၤဒီး သုးက့သ့ၣ်တဖၣ်န့ၣ် အိၣ်ကီၢ်ရ့ၣ်တဘ့ၣ်ဘၣ်တဘ့ၣ်နီၤ, သနာ်က့အကီၢ်ရ့ၣ်န့ၣ် အိၣ်ဝဲဒၣ်လၢကီၢ်ရ့ၣ်လၢအသူၣ်ထီၣ်အသးလၢမၤသးလၢ ပှၢ်ပူၤတက့ၢ်မ့ၢ်နီၤ, မ့မ့ၢ်လၢအိၣ်လၢဝ့ၢ်ပူၤတက့ၢ်အီၤန့ၣ် ပနၢ်ပၢၢ်လၢကီၢ်ရ့ၣ်သ့ၣ်တဖၣ်ပၢၢ်ဆၢဝဲတန့ၢ်မး ကီၢ်ဆၣ်သ့ၣ်တဖၣ်န့ၣ် ပၢၢ်ဆၢဝဲ အပှၤလၢကသူၣ်လီၤအသးဖဲန့ၣ် တအိၣ်နီတဂၤဘၣ်. အခဲန့ၣ် တၢ်တခါန့ၣ် မ့ၢ်တၢ်တၤလၢအဝဲသ့ၣ်တခါနီၤ, အဃိန့ၣ် အဝဲသ့ၣ်ထံၣ်ဝဲဒၣ်လၢ လၢအဝဲဒၣ်ဝဲဒၣ်ကညီဟီၣ်ကဝီၤတၢ်ပၢလၢ KNU ပၢၢ်ဆၢဝဲန့ၢ်သ့ၣ်တဖၣ်အလီၢ်ဒ်န့ၣ် control ဝဲန့ၣ် ပၢဟံၣ်သးဝဲန့ၣ် သနာ်က့ကလဲၤလွဲဝဲဒၣ်လၢမ့ၢ်န့ၢ်ဝဲဒၣ်လၢ မ့ၢ်လဲၤဒုးအဝ့ၢ်ဒီး မ့ၢ်န့ၢ်အဝ့ၢ်န့ၣ် အပှၤမၤတၢ်ဖိန့ၣ် ယထံၣ်လၢအတအိၣ်ဒံးဘၣ်လၢ ကသူၣ်ထီၣ်ဝဲနီၤ ကဆီလီဝဲအပှၤသ့ၣ်တဖၣ်န့ၣ် တအိၣ်ဒံးဘၣ်. အဃိန့ၣ် ပမ့ၢ်ကွၢ်ဒၣ်န့ၣ် တၢ်ပၢၢ်ဆၢနီၤ လၢညါခါပဒုးဝဲဒၣ် ဝ့ၢ်တကူၣ်အ့စ့ၢ်ကီးန့ၣ် အဂီၢ်န့ၣ် အိၣ်တ့ၢ်ပထဲအတၢၣ်အပူၤလီၤမ့ၢ်နီၤ, သနာ်က့ပဒုးန့ၢ်လံနီၤ ပပၢၢ်ဆၢတသ့ဘၣ်. ပှၤလၢကဘၣ်ပၢတၢ်န့ၣ်မတၤတဂၤလဲၣ် တအိၣ်စ့ၢ်ကီးဘၣ်. တၢ်ကတဲာ်ကတီၤသးတအိၣ်ဘၣ်. ဒီးအနံၣ် 70 ဘျဲၣ်စ့ၢ်ကီးနီၤ ယကွၢ်နာ်က့န့ၣ် ဖျါဘၣ်လၢတၢ်ကတဲာ်ကတီၤသးနာ်က့တအိၣ်ဘၣ်လၢ အဝဲဒၣ် KNU နီၤ ကသူၣ်ထီၣ် အဝဲဒၣ်ဝ့ၢ်ပၢပြး ခိၣ်နၢ် တၢ်လၢအလိၣ်သ့ၣ်တဖၣ်မ့ၢ်နီၤ ဘၣ်မနုၤလဲၣ် ပအိၣ်လၢကီၢ်ချၢနီၤ ဝ့ၢ်တဝ့ၢ်န့ၣ် ပၢပြး တၢ်သူၣ်ထီၣ်ဆီလီၤန့ၣ် တၢ်လိၣ်တၢ်မနုၤသ့ၣ်တဖၣ်လဲၣ်န့ၣ် အဝဲဒၣ်တၢ်ခဲလၢာ်န့ၣ် ကဘၣ်အိၣ်ပာ်စၢၤသး သနာ်က့လၢ KNU န့ၣ် ဆိကမိၣ်န့ၣ်လၢအကီၢ်ရ့ၣ်ဒၣ်ဝဲလၢ လၢအဝဲသ့ၣ်ပၢၢ်ဆၢဝဲလၢ အဟီၣ်ကဝီၤဒၣ်ဝဲဒီး ဆိကမိၣ်လၢအတၢ်ကအိၣ် သနာ်က့တလၢတလီၢ်ဒံးဘၣ်. အဃိန့ၣ် မ့မ့ၢ်လၢကလဲၤဟံးလၢဝ့ၢ်အဂီၢ်န့ၣ် အတၢ်န့ၣ်တအိၣ်ဘၣ်. ယဆိကမိၣ်လၢတအိၣ်ဘၣ် မ့ၢ်အိၣ်န့ၣ် ကအိၣ်ဒၣ်လၢ ဆံဆဲၣ်ဂၤနီၤ ယကူၣ်သ့စဲးလၤဝဲၤကျိၤသ့ၣ်တၢ်ဆဲးန့ၣ်ကအိၣ်ဝဲမ့ၢ်နီၤ အဒိမ့ၢ်လၢကူၣ်သ့စဲးလၤဝဲၤကျိၤန့ၣ် မ့ၢ်န့ၢ်ဝဲဒၣ်ဝ့ၢ်တဝ့ၢ်တကလဲၤပာ်လီၤဝဲဒၣ် ကူၣ်သ့စဲးလၤဝဲၤကျိၤခိၣ်ဖဲန့ၣ် ဒီးအပှၤနီၣ်ဂံၢ်န့ၣ်အိၣ်ထဲလဲၣ် လၢ ပၢၤကီၢ်တကပၤ အပှၤနီၣ်ဂံၢ်ကအိၣ်ထဲလဲၣ် လၢ ပၢပြးလၢဘၣ်ဃးလၢဝ့ၢ်တဖျၢၣ်အပူၤန့ၣ် အပဒိၣ်ပပှၢ်န့ၣ်အိၣ်ထဲလဲၣ်န့ၣ် အဝဲသ့ၣ်ဒၣ် ကၠီၤထံလိာ်သးဘၣ်ယဘၣ်ဒီးဆိကမိၣ်နီၤ နအိၣ်ဒၣ် ယထံၣ်ဒီးယသ့ၣ်ညါကဲန့ၣ်လီၤမ့ၢ်နီၤ ဒီးပနၢ်ဟူစ့ၢ်ကီးလၢအဝဲသ့ၣ် ပာ်ဖျါစ့ၢ်ကီးလၢ အဝဲသ့ၣ်တအိၣ်ဒီးတၢ်ကတဲာ်ကတီၤသးလၢကဒုးန့ၢ်ဝ့ၢ်ဘၣ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်အိၣ်ဖျါထီၣ်ဝဲမ့ၢ်နီၤ အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤဒ်န့ၣ် ပမုၢ်လၢ်စ့ၢ်ကီးလၢ KNU နီၤ တၢ်လၢလီၤဟိသ့ၣ်တဖၣ်န့ၣ် ကမၤဂ့ၤထီၣ်ဘၣ်ထီၣ်ဝဲနီၤ ကမၤသူၣ်ထီၣ်ဂ့ၤထီၣ်ဝဲနီၤ ဘၣ်မနုၤလဲၣ် ပမ့ၢ်ပာ်သးလၢပ ဒုးတၢ်လၢပပှၤကလုာ်အဂီၢ် ပကပၢဆှၢလၢပပှၤကလုာ်အဂီၢ်န့ၣ် က့ၢ်ဂီၤသ့ၣ်တဖၣ်ပကဘၣ်မၤဆူၣ်ထီၣ်မၤအါထီၣ်နီၤ သနာ်က့န့ၣ် လီၤစဲးခဲအံၤ ဖဲလၢတၢ်ဒုးတၢ်ယၤ ပကကွၢ်ဘူးကတၢၢ်ဖဲ 2 နံၣ် 3 နံၣ်တီၢ်ပူၤအီၤဒ်န့ၣ် မ့ၢ်ပသူၣ်ထီၣ်ပ တၢ်ကရၢကရိအက့ၢ်ဂီၤန့ၣ် ဒိၣ်ထီၣ်ထီထီၣ်ထဲလဲၣ်မ့ၢ်နီၤ အဃိန့ၣ်တခါန့ၣ် KNU စ့ၢ်ကီးကပာ်သူၣ်ပာ်သးဝဲနီၤ ဒီးကဘၣ်ဆိကမိၣ်စ့ၢ်ကီးနီၤ ကဘၣ်ကတီၤသးလၢ မုၢ်တနံၤလၢပပှၤသုးမုၢ်ဒိၣ်နီၤ ဒုးတၢ်ဒုးဖးဖံးညါ ဒီးဒုးတၢ် မ့ၢ်န့ၢ်ဝဲဒၣ်ဝ့ၢ်ပူၤန့ၣ်နီၤ လၢပဒိၣ်တကပၤန့ၣ် ကအိၣ်ဒီးတၢ်ကတဲာ်ကတီၤသးမနုၤအိၣ်လံလဲၣ် ဆီလီၤပာ်လီၤသးန့ၢ်လံဧါ သူၣ်ထီၣ်တၢ်အိၣ်မူလၢဝ့ၢ်ပူၤ ပၢပြးတကပၤန့ၣ်န့ၢ်လံဧါ ဖဲန့ၣ် KNU သ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ကတဲာ်ကတီၤသး ခုထံၣ်န့ၢ် တၢ်သ့ၣ်တဖၣ်အံၤဒီး ကကွဲမုာ်ဒီးကကွဲမုာ်ဝဲဒၣ်ပှၤကူၣ်ဘၣ်ကူၣ်သ့နီၤ လၢ အသးအိၣ်မၤတၢ်လၢပဒိၣ်ပပှၢ်တၢ်ဖံးတၢ်မၤနီၤ လၢဝ့ၢ်ပူၤတကပၤမ့ၢ်ဂ့ၤနီၤ လၢကစၢ်ဟီၣ်ကဝီၤတၢ်ပၢတၢ်ပြးအပူၤတကပၤမ့ၢ်ဂ့ၤန့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးလၢ KNU ကဘၣ်ဆိကမိၣ် ဒီးကတဲာ်ကတီၤပာ်စၢၤသးမ့ၢ်နီၤ ဘၣ်လၢအနံၣ် 70 ဘျဲၣ်လံနီၤ တၢ်ကတဲာ်ကတီၤသးတအိၣ်ဘၣ် အဃိန့ၣ် လၢတၢ်ဘျီညါအဖီခိၣ်ဒီး အဝဲဒၣ် KNU ကကတဲာ်ကတီၤသးအါထီၣ်မ့ၢ်နီၤ တၢ်ခါန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးဝဲနီၤ အဃိန့ၣ် တၢ်ဂ့ၢ်အီၤဒ်န့ၣ် လၢ KNU နာ်က့န့ၣ် အတၢ်လီၤတူၢ်လီၤကာ်ဒီးအိၣ်ဒီဒူၣ်လၢ ကဘၣ်မၤဂ့ၤထီၣ်ဝဲနီၤ သနာ်က့န့ၣ် လၢတၢ်လီၤတူၢ်လီၤကာ်အဖီခိၣ်ဒီးကဘၣ်ဃုထံၣ်န့ၢ်ကျဲ လၢအသီတဖၣ်အသီနီၤ သုတအိၣ်ပတုာ်နီၤ တၢ်လၢပမၤတန့ၢ်ဘၣ်န့ၣ် သုတအိၣ်ပတုာ်တဂ့ၤနီၤ မ်ပကစးလဲၤခါဆူညါနီၤ ဒီးအဂၤတကးဒံးဘၣ်န့ၣ် ဘၣ်မနုၤလဲၣ် KNU ဒုးတဲအသးလၢကသူၣ်ထီၣ်တၢ်လၢအပှၤဒီတကလုာ်အဂီၢ်နီၤ, ကမၤတၢ်လၢပှၤဒီတကလုာ်အဂီၢ်နီၤ, ကဒီသဒၢဝဲဒၣ်အပှၤကလုာ်သ့ၣ်တဖၣ်နီၤ, ဒီးကမ့ၢ်ဝဲဒၣ် KNU တဖုလၢအကဲဝဲဒၣ်ခၢၣ်စးတဖုလၢ အဝဲဒၣ်ကပၠီကဖီထီၣ်ပှၤကလုာ်နီၤ, ကလုၢ်လၢ်ထူသနူတၢ်ဆဲးတၢ်လၤနီၤ, ကျိာ်လံာ်လဲၢ်တၢ်သ့ၣ်တဖၣ်န့ၣ်ခဲလၢာ်မးနီၤ. ပမ့ၢ်ဘၣ်ကွၢ်တၢ်ဂ့ၤအီၤဒ်န့ၣ် ခဲခါပပှၤကလုာ်လၢ KNU သ့ၣ်တဖၣ်ကဆၢလၢာ်လၢပပှၤကလုာ်အဂီၢ်သနာ်က့န့ၣ် ဖျါလၢအဝဲသ့ၣ်န့ၣ် ဘၣ်လၢကျိာ်န့ၣ် အဝဲသ့ၣ်တမ့ၢ်တၢ်လၢပာ်ဂံၢ်ပာ်ဘါဝဲထဲန့ၣ်ဘၣ်မးနီၤ. နာ်က့ဒ်န့ၣ် ကတဲဝဲဒၣ်လၢပအိၣ်လၢကီၢ်ရ့ၣ်ကီၢ်ဆၣ် တဘ့ၣ်ဃီသုးက့တဘ့ၣ်ဃီအပူၤဒီး ပတဲအကျိာ်ဒ်သိးဘၣ်အိၣ်ဒီဒူၣ်မးနီၤ. သနာ်က့န့ၣ် ကဲသိးဒီးပှၤကသူနကျိာ်ကအါထီၣ်အဂီၢ်ဒ်န့ၣ် တၢ်သ့ၣ်တဖၣ်န့ၣ် ကြၢးလၢ KNU သ့ၣ်တဖၣ်ဆိကမိၣ်နီၤ မၤဝဲ. ဘၣ်မနုၤလဲၣ်န့ၣ် ပထံၣ်ဘၣ်လၢကဲသိး statement ထီၣ်ဝဲဒၣ်တဘျီဘၣ်တဘျီနီၤ. ဒ်ပမ့ၢ်ဒၣ်ပှၤကညီဖိအသိးန့ၣ်နီၤ, ပသးအုးဒိၣ်မးလၢပဖးဝဲဒၣ် ပှၤကျိာ်တဘၣ်ဘၣ်, ပဖးဒၣ်ဘၣ်ဒီးပကျိာ်နီၤ, ပဝဲလၢကဲသိးပဝဲထံဖိကီၢ်ဖိတဂုာ်ကျဲးစၢးဟံးပၢၤဃာ်ဝဲဒၣ် ပကစၢ်ကျိာ်လံာ်လဲၢ်ထူသနူသ့ၣ်တဖၣ် ဒ်သိးဒီးသုတလီၤမၢ်တဂ့ၤအဂီၢ် အဃိန့ၣ် ပမုၢ်လၢ်စ့ၢ်ကီးလၢခိၣ်နၢ်သ့ၣ်တဖၣ်ကကွၢ်တၢ်သ့ၣ်တဖၣ်အံၤနီၤ, ကဲသိးဒီး ကၠိခါဆူညါနာ်က့တဲ ညါကျိာ်ကဘၣ်အသိးနီၤ, ကၠိခါဆူညါဒီးကသိၣ်လိအပှၤကလုာ်အကျိာ်ကဘၣ်အဂီၢ်ဒီးကဖးဝဲဒၣ် လံာ်ကဘၣ်အဂီၢ်မးနီၤ. ဘၣ်မနုၤလဲၣ် ခိၣ်နၢ်မၤတၢ်တခါအံၤတခါအံၤန့ၣ် ကဲသိးပပှၤကလုာ်သ့ၣ်တဖၣ်ကသ့ၣ်ညါထွဲဝဲနီၤ. မ့ၢ်ကွၢ်လၢဆၢကတီၢ်ခဲအံၤန့ၣ် အဲၣ်ဒိးပဒိၣ်ကွဲးထူဝ့ကွဲးပသ့ၣ် ရၤလီၤဝဲဒၣ်တၢ်ကစီၣ်န့ၣ် ပယီၤကျိာ်အိၣ်ညါပာ်ထီကံ ပဖးပနၢ်ပၢၢ် တၢ်ပတမ့ၢ်ပယီၤနီၤ, ပနၢ်ပၢၢ်ကျဲ ပှၤသိၣ်လိတ့ၢ်ဝဲလၢကညီကျိာ်လၢကဘၣ်သူၣ်ထီၣ် မၤလိသ့သးနီၤ, တဲကစၢ်ကျိာ်ဘၣ် လီၤဂ့ၤလၢဖိတစိၤတစိၤတစိၤအဂီၢ်မးနီၤ. အဃိန့ၣ် ပထံၣ်ဘၣ်လၢ KNU န့ၣ် မၤဝဲတန့ၢ်ဘၣ်တခါဘၣ်အဃိန့ၣ် ပအဲၣ်ဒိးလၢ KNU ကမၤဂ့ၤထီၣ်ဝဲဒၣ် မ့ၢ်ထုးထီၣ်လံာ်န့ၣ် ထုးထီၣ်ခဲလၢာ် ကညီကျိာ်ဒီးပယီၤကျိာ် ဒီးကလီၤဝါကျိာ်နီၤ, ကဲသိးဒီးပဝဲသ့ၣ်တဖၣ်ပကသ့ၣ်ညါထွဲသုတၢ်ဖံးတၢ်မၤစ့ၢ်ကီးနီၤ, ပဘၣ်လူၤ ပကသ့ၣ်ညါနၢ်ပၢၢ်ဝဲဒၣ်ပပှၤကလုာ်မၤတၢ် ဘၣ်လူၤဃုသံကွၢ်ကညီ လၢကဘၣ်စဲးကပျးန့ၢ်ဝဲဒၣ် ပကဲပပှၤကလုာ်ကဒဲကဒဲလီၤဒီး ပကဘၣ်လူၤဃုတစဲးကပျးဒီးအခီပညီတအိၣ်လီၤမး. မ့ၢ်ပဒုးပယီၤ ပဘၣ်သ့ပယီၤကျိာ်, ပယီၤကဘၣ်နၢ်ပၢၢ်ပတၢ်ပထံရူၢ်ကီၢ်သဲး, နပနီၢ်ကစၢ်နာ်က့ ပထံဖိကီၢ်ဖိန့ၣ် ကဘၣ်သ့ၣ်ညါထံရူၢ်ကီၢ်သဲးစ့ၢ်ကီးနီၤ. အဃိန့ၣ် တနံၤအံၤဒ်န့ၣ် မ့ၢ်တဲဒၣ်ဒ်မၤသးကထီတစဲးဖိနီၤ, တဲထီၣ်တၢ်ဂ့ၢ်အီၤဒ် မုၢ်ကခံထံၣ်နာ်က့ ခဲအိၣ်သၢထံၣ်နီၤ. အဃိန့ၣ် ဒ်သိးဒီး KNU သ့ၣ်တဖၣ်ကပာ်သူၣ်ပာ်သးဝဲတၢ်လၢအမၤဝဲသ့ၣ်တဖၣ်န့ၣ်လီၤ. အဃိန့ၣ် တနံၤအံၤဒ်ကတဲပာ်စၢၤပှဲၤအံၤနီၤ, ဒ်သိး KNU သ့ၣ်တဖၣ် အပှၤမၤတၢ်ဖိသ့ၣ်တဖၣ်ကပာ်သူၣ်ပာ်သးဝဲအဂီၢ်လီၤမးနီၤ, ကမၤဂ့ၤထီၣ်တၢ်အဂီၢ်လီၤ. လၢခံလီၢ်ခံအဂီၢ်ဒ်တတဲဒံးဘၣ်နီၤ, ကလဲၤဆူညါအဂီၢ်န့ၣ် အိၣ်ဒၣ်ယတဲဒီးဟ့ၣ်ကူၣ်ဟ့ၣ်ဖးသုနီၤ, ကသုကထံၣ် ကမၤတၢ်ခါဆူညါ တနံၣ်ဘၣ်တနံၣ် ဆီတလဲတၢ်ကန့ၢ်တခါဘၣ်တခါ အဂီၢ်န့ၣ် မ့ၢ်တၢ်ကတိၤလၢခံကတၢၢ်န့ၣ်လီၤ. တၢ်ဘျုးဖးဒိၣ်.